Okay ဂီၤနံၤဟါလၢအဂ့ၤ ဒီပုၢ်ဝဲၢ်မိၢ်ပၢ်ကိးဒံနီၢ်ဂၤဒဲးနီၤ สวัสดีพี่น้อง မိၢ်ပၢ်ทุกคนนะครับ ကဲဝဲဒၣ်တနံၤညါအံၤန့ၣ်နီၤ ယအိၣ်ဒီး video clip တၢ်တီတခါလၢမ့ၢ်ဝဲဒၣ် ပမၤလၤကပီၤနီၤ ပမၤက့ၤတၢ်ဆ့ၣ်နီၤ မ့ၢ်မၤလၤကပီၤ ပမၤက့ၤတၢ်ဆ့ၣ်နီၤလၢ ပမိၢ်တဂၤအဆၢသမူဟးထီၣ်ကွံာ် ပှဲၤထီၣ်ဝဲဒၣ်တနံၣ်မ့ၢ်နီၤ. အဃိသတးန့ၣ် ပဝဲ ပမၤလၤကပီၤဒီးပမၤက့ၤတၢ်ဆ့ၣ်နီၤန့ၣ် အကဲဝဲဒၣ်လၢပမၤဝဲဒၣ် ခံပတီၢ်နီၤ. တၢတပတီၢ်န့ၣ် အကဲဝဲဒၣ်လၢပဘူၣ်သကိးဘါသကိးတၢ်နီၤ, ပဘူၣ်သကိးဘါသကိးတၢ်ဘၣ်ဃးဒီးလၢအဝဲ ပတၢ်အိၣ်မူလၢမုၢ်နံၤခါဆူညါ ဒီးတီၢ်ဃီဝဲဒၣ် ပဂံၢ်ထီၣ်ဒွးတၢ်က့ၤမိၢ်တဂၤ တၢ်အဲၣ်ဖိလံၤ ဒီးတၢ်ဘၣ်ဘျုးလၢဖိလံၤဖီခိၣ် ဒီးတၢ်ဂ့ၤတၢ်ဝါလၢဖိလံၤဖီခိၣ်နီၤ. အဃိသတးန့ၣ်နီၤ ပဘူၣ်သကိးဘါသကိးတၢ်ဒီးတၢ်အိၣ်ဖှိၣ်သရၣ်နီၤ ဒူက့ တၢ်အိၣ်ဖှိၣ်သရၣ်နီၤ သရၣ်သမါ အဝဲ တၢ်အိၣ်ဖှိၣ်သူၣ်က့သးပှၢ်နီၤ မိၢ်ပၢ်ပုၢ်ဝဲၢ်နီၢ်ကၠီမုၢ်ဂၢ်ဖါတံၢ်လၢလဲၤထးသ့ၣ်တဖၣ်မ့ၢ်နီၤ. အဃိသတး ဟဲဘူၣ်သကိးဘါသကိးတၢ်ဒီးပှၤအါမးနီၤ. ဒီးတီၢ်ဃီတကးဘၣ်မဲာ်ညါန့ၣ် လၢပတၢ်ဘူၣ်တၢ်ဘါတၢ်တကတီၢ်ဝံၤစ့ၢ်ကီး ပအိၣ်စ့ၢ်ကီးဒီးတၢ်အီၣ်တၢ်အီနီၤ လၢအမ့ၢ်ဝဲဒၣ် ပအီၣ်သကိးအီသကိးဝဲဒၣ် ขนมเส้น နီၤ ပတဲလၢခီနီမ့ၢ်နီၤ. ဘၣ်မနုၤဃိလဲၣ်န့ၣ် လၢပတၢ်လုၢ်အီၣ်နီၢ်ခိလၢ သးတပၤဝံၤ ဒီးပဟံးန့ၢ်ကီၢ် တၢ်အီၣ်တၢ်အီလၢနီၢ်ခိတကပၤစ့ၢ်ကီးလီၤနီၤ. ဒီးပထံၣ်ဘၣ်လၢဒီပုၢ်ဝဲၢ်သ့ၣ်တဖၣ်န့ၣ် ဟဲဘူၣ်သကိးဘါသကိး ဟဲရ့လိာ်မုာ်လိာ်ဒီးဟဲ ပတဲလဲၣ် အိၣ်ကံၢ်အိၣ်ကီဘၣ်န့ၣ် ဖးတၢ်ညါက့နီၤ. အဃိသတးန့ၣ်ဒီး ပဟံၣ်ဖိဃီနီၤ ပဒူသဝီ မ့ၢ်ဆံးဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢဒီပုၢ်ဝဲၢ်သ့ၣ်တဖၣ်န့ၣ် ဟဲဝဲဒၣ်အဂၤ ရၣ်မး ဒီးအဃိသတးန့ၣ် ပစံးဘျုးစံးဖှိၣ်ဘၣ်အဝဲသ့ၣ်တဖၣ် ဒီးပစံးဘျုးစံးဖှိၣ်ဘၣ်စ့ၢ်ကီးလၢအဝဲသ့ၣ်တဖၣ်တိစၢၤမၤစၢၤဖံးစၢၤမၤစၢၤပတၢ် အဃိသတးန့ၣ် တၢ်ဘျုးဒိၣ်ဒိၣ်အါအါလီၤနီၤ. ဒီးလၢယတၢ်ဂီၤမူ ယဒိတခါအံၤန့ၣ် အကဲဝဲဒၣ်ပမၤအီၤဒ်သိးယတဲမုၢ်ကီၢ်ခံပတီၢ် ဒီး လၢလီၢ်ခံတပတီၢ်န့ၣ် အကဲဝဲဒၣ်လၢပလဲၤလၢတၢ်သွၣ်ခိၣ်ဒီးပမၤ ပျဲမၤကျီမၤကဆှဲမၤကဆှီက့ၤနီၤ ပမိၢ်မ့ၢ်ဂ့ၤ ပဖံမ့ၢ်ဂ့ၤနီၤ ပဖုမ့ၢ်ဂ့ၤ တဂၤဂ့ၤတဂၤမ့ၢ်နီၤ အသွၣ်ခိၣ်နီၤ အဃိသတးန့ၣ် ပလဲၤပျဲပျီ ပလဲၤပျီက့ၤနီၤ တၢ်တကူတၢ်တဃာ်နီၤ ဖဲပမၤစ့မၤစ့မ့ၢ်နီၤ ဒီးမနုၤဃိလဲၣ်ဒ်ပစံးမုၢ်ကီၢ် အခိၣ်တီမ့ၢ်ဝဲလၢ တၢ်သ့ၣ်နီၣ် ခီပညီ တၢ်သ့ၣ်နီၣ်က့ၤမိၢ်တဂၤလၢအဆၢသမူဟးထီၣ်ကွံာ်ဝဲဒၣ်ပဝဲဒၣ်တနံၣ်မ့ၢ်နီၤ အဃိသတးန့ၣ် အိၣ်ဒီးယ video clip ဒီးယလၢယဒိနီၣ် ယဒိတ့ၢ်အီၤနီၤ လၢအပူၤကွံာ်န့ၣ် အပူၤကွံာ်ဖဲသးသမူဟးထီၣ်ကွံာ်ဖဲမုၢ်ဟိတနံၣ်နီၤ ယ video clip တကိး အိၣ်ကစီဒီ ဒီးတနံၣ်အကိးနံၤဒ်သိးပမၤက့ၤတၢ်သ့ၣ်နီၣ်အဃိသတးန့ၣ်ဒီး ပကဒိ ဒီးပဒိဘျီန့ၣ် ပကပာ်ဖှိၣ်ဃီတကဲးတကဲးမ့ၢ်နီၤ အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ သုမ့ၢ်ထံၣ်ဘၣ်ယတၢ်ဂီၤမူ ဒီးသုမ့ၢ်ထံၣ်ဘၣ်ယ video clip တခါအံၤတခါအံၤမ့ၢ်ဂ့ၤနီၤ ဟ့ၣ်ဂံၢ်ဟ့ၣ်ဘါဒီး တိစၢၤမၤစၢၤလိာ်သး ဘၣ်မနုၤဃိလၢမုၢ်နံၤခါဆူညါခါဆူညါနီၤ ပကသ့ၣ်ညါအါထီၣ်လိာ်သး ဒီးတီၢ်ဃီ ယ video clip တကိးနီၤ ကအါထီၣ်အါထီၣ် ဒီးယ video clip လၢယဒိအီၤသ့ၣ်တဖၣ်နီၤ မ့တမ့ၢ်လၢ ကဲဝဲဒၣ်ကလဲၣ် မ့တမ့ၢ်လၢ အကဲဘျုးကဲဖှိၣ်လၢသုဂီၢ်ဘၣ်ဆၣ်သနာ်က့နီၤ မ့ၢ်စ့ၢ်ကီးတၢ်တခါလၢ ယဆိကမိၣ်ဒုး အကဲဝဲအသိးလၢဒီပုၢ်ဝဲၢ်သ့ၣ်တဖၣ် လၢသုဂီၢ်ဒီးကကဲထီၣ်တၢ်မံၤမံၤနီၤ တကးဘၣ်မဲာ်ညါန့ၣ် အါလၢ video clip သ့ၣ်တဖၣ်လၢယဒိန့ၣ် အစက့ဒီး ဒ်သိးဝဲဒၣ်လၢပတဲလၢ ธรรมชาติ မ့ၢ်နီၤ ဆူၣ်ခ့ ပတဲလၢအကဲ natural လၢမ့ၢ်နီၤ ဘၣ်မနုၤဃိလဲၣ်န့ၣ် ယကဒိတၢ်ဂီၤမူလၢအကတီၢ်ထီန့ၣ် ယဒိတသ့ဘၣ်နီၤ ကဲဝဲဒၣ် ပတၢ်ပခရၢၣ်မုၢ်နီၤ ပတၢ်ဖိတၢ်လံၤတလၢပှဲၤဘၣ်အဃိန့ၣ် ပဒိတသ့ဘၣ်နီၤ အဃိသတးန့ၣ်နီၤ ဒီပုၢ်ဝဲၢ်သ့ၣ်တဖၣ်နီၤ ဒ်လဲၣ်လီၢ်ဂ့ၤနီၤ တဂၤတဂၤလၢပစနၢၣ် တဂၤတဂၤလၢလီၢ်ကပၤန့ၣ်နီၤ ပကဟ့ၣ်ဂံၢ်ဘါလီၤကၢ် ဒီးပတိစၢၤမၤစၢၤ ဒီး အဝဲတဲစကံတဲစကိးနီၤ ဒီး မ့ၢ်ကမူၤမ့ၢ်ကမၣ်မ့ၢ်အိၣ်တမံၤမံၤခီဒီး comment နီၤ တဲစကံတဲစကိးလၢ အဝဲ Messenger ပူၤမ့ၢ်ဂ့ၤ ခီခွါပူၤမ့ၢ်ဂ့ၤနီၤ ဒီးလၢ chat ပူၤမ့ၢ်ဂ့ၤ လၢ Facebook ပူၤမ့ၢ်ဂ့ၤ သ့ကစီဒီနီၤ လၢယကမၤအီၤဒုး ကမ့ၢ်ဒၣ်ထဲလီၤမ့ၢ်နီၤ အဃိသတးန့ၣ် ဒ်လဲၣ်လီၢ်ဒီးတၢ်ဂီၤမူတခါတခါလၢ ဒီပုၢ်ဝဲၢ်သ့ၣ်တဖၣ် ထံၣ်ဝဲမ့ၢ်ဂ့ၤနီၤ ဒီပုၢ်ဝဲၢ်သ့ၣ်တဖၣ်ကထံၣ်ဝဲတၢ်ဂီၤတဘ့ၣ်တဘ့ၣ်မ့ၢ်ဂ့ၤန့ၣ် ယကပာ်လီၤလၢ video အကပၤခဲလၢာ်ခဲဆ့လီၤနီၤ အိၣ်ခိး အိၣ်မုာ်ဆိးပၢၤဂီၤနံၤဟါလၢအဂ့ၤနီၤ สวัสดีพี่น้อง မိၢ်ပၢ်ทุกคน နီၤ ထံၣ်လိာ်သးလၢခံဒီးနီၤ.